Hello ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး ပြး တဂီၤညါခီဒီး ယအိၣ်ဒီးတၢ်တိာ်ကျဲၤတခါလၢယကမၤတၢ်တမံၤနီၤ, ယကဖီကပီဘၣ်ကအၢဒီးဝဲဒၣ် ထိးညၣ်ဘိဆံၣ် ဒီးပိလံဒီး မ့ၢ်ပိလံဒီးဒုးအိၣ်ဖဲဒီးခီၣ်ထံးဒီဒူၣ်အံၤ ဒီပုၢ်ဝဲၢ်နီၤ, ပိလံဒီးလဲၤလဲၤ အဃိသတးန့ၣ် မ့ၢ်ကဝံၣ်ထ့လဲၣ်န့ၣ် လဲၤကွၢ်ပၠးဘၣ်နီၤ, ယကဖီကၢ်လဲၣ်န့ၣ် ယကဒုးနဲၣ်ဒီပုၢ်ဝဲၢ်လၢ ကိးပတီၢ်ဒဲးလၢပှၤတၢ်ကပီၤန့ၣ် ပှၤဘၣ်မၤဝဲဒ်လဲၣ်န့ၣ်မး, အဃိသတးန့ၣ် လဲၤကွၢ်တကိးနီၤ. အဝဲကဖၢလီၤဆိဘုသးဟုနီၤ မ့ၢ်ကိးဝဲဟု, ဒီးလၢ တၢ်ပျီပူၤဒၢးဆၢခိၣ်န့ၣ် ကမၤလၢတၢ်ကပီၤကဝီၤဒ်န့ၣ် အဝဲနဘၣ်ခွံခွးမးမးလီၤ, မ့ၢ်ကိးသ့ၣ်နီၤ, နခွံခွးဘၣ်ဒီးအဝဲ ခွံဘူးတၢ်, ကွၢ်ယလံၤဖိဒီး လဲၤကိၢ်နီၤပၤ, ခံမတီတမတီနီၤ တမတီမး, ယခိးတလၢကလၤကမးမး ယက တၢ်လၢအကဘၣ်ပာ်န့ၣ် အိၣ်ဝဲဒၣ် တၢ်နၢမူကျိပိလၣ်သံသိ ဒီးပသၢသၣ်မူဂံၢ်သၣ် အပှဲၤန့ၣ်လီၤမးနီၤ, ကါဃၢၤဒီးယတဖၢလီၤဘၣ် ဒီးပိလံဒီး, ပိလံဒီးဒီဒူၣ်, တၢ်ခးလွံၢ်ခါ, ဒီးတၢ်ဘိဆံၣ်တခါဒံးနီၤ ကွၢ်လဲၣ်, အဝဲန့ၣ် ယကဘၣ်ဖၢလီၤဟု, တၢ်ဘိဆံၣ်တခါအံၤန့ၣ် ခဲခါအံၤလီၤ, ဘၣ်မနုၤလဲၣ် တၢ်ထိးခိၣ်ဘ့ၣ်မံၤမး အပှ့ၤစဲးဖိဝဲနီၤ, ကဖၢလီၤဟုဒီးဟု, ဟုစံးဒၣ်န့ၣ်ဘုသးမး ဂဲၤလီၤစံးတၢ်န့ၣ် သ့ၣ်ညါမးဘၣ်, လုၢ်တၢ်ထူထံဧါ တဲဘၣ် ကွၢ်ကၢ်နၤအံၤ, ဟးဂီၤနီတစဲးဘၣ်နီၤ တၢ်ယဲၢ်, တၢ်ဘိဆံၣ် OK မ့ၢ်တုၤလၢလဲၤဒီးဆူညါမး လဲၤဒုးနဲၣ်ပူၤမီၢ်တကိးနီၤ, တပတီၢ်ကဒီးနီၤ, ဒီပုၢ်ဝဲၢ်သ့ၣ်နီၤ, အဝဲနဆိကမိၣ်လၢ်သ့ၣ်လၢ် ธรรมดา ယိယိဖိတမ့ၢ်ဘၣ်, အဝဲနၢမူ ကျိပိလၣ်, ကျိပိလၣ်သံသိနီၤ ပကဘၣ်သွဲၣ်လီၤဒီး ပကဘၣ်ဖၢလီၤလၢတၢ်ကပီၤအပူၤ, ယကကွၢ်ဒုးကွၢ်ကွၢ်ဂိၤမီၢ်တကိးထံနီၤ မ့ၢ်အကလၢ်ထံလဲၣ်, ကဘၣ်အိၣ်ဒံး မိၢ်ဂံၢ်သၣ် အဝဲအံသၣ်တယီ ဖၢလီၤပှဲၤပှဲၤန့ၣ်လီၤဒီး အဝဲပိလံလၣ်န့ၣ် ကဘၣ်လီၤမးခဲကီးန့ၣ်, ပိလံဒီး, ဝဲပိလံဒီး ပတလိၣ်လဲၤဃုလၢကါဃၢၤနီၤ, ပိလံလဲၤလဲၤ, ဒီးခီၣ်ထံးလီၤ, လၢယပိလံ, လၢန့ၣ်ဒီးပိလံဒီး, အိၣ်ယလံၤဖိကိးယၤလဲၤကူၣ်န့ၣ် အိၣ်ခိးသၢဖုဒၣ်ဖုဖု ကဖီပီတၢ်, နတဂၤအံၤတချုးဒီးကဲလဲၣ်, ဝဲအယီတထီၣ်ဒံးဘၣ်နီၤ, လီၤဆိထိးခိၣ်ဘ့ၣ်, ထိးခိၣ်ဘ့ၣ်ဒီးအဝဲ ဟုမး, ကိးလၢမ့ၢ်လၢဘုသး, ဘုသးလၢကပုၢ်တကဆၢမး, ဘူးလီၤလံ တဂီၤညါယတီၢ်ကးလၢယကဖီပီတၢ်တမံၤလီၤ, မူကတိၢ်န့ၣ် ယမၢယအဲၣ်ဒိးတ့အီၤ, အဝဲကျီနီၣ်ဝံၤလံမး အိၣ်ဘှံးအိၣ်သါက့ၤ, တဟးလၢဝံၤ, လၢဝံၤဒီး အဝဲခံခါတခါန့ၣ် ဘၣ်ကအၢနီၤ ကဘၣ်ဖၢလီၤဘၣ်ကအၢလီၤ, ကန့ၣ်ဧါ, သိၣ်လိယၤချုးထံၣ်နၤပှၤမၤန့ၣ် အဝဲဘၣ်ကအၢမး, ပမ့ၢ်တကိးနီၤ, ပှၤနၢမူထံကီးလီၤကွၢ်, နၢမူနအီၣ်ခါဝံခါအံၤ, ဘၣ်တအၢ ဘၣ်တအၢ ဘၣ်ကအၢ, တမ့ၢ်ဘၣ်အၢဘၣ်နီၤ ဘၣ်ကအၢ အဝဲတၢ်လၢ်တဘ့ၣ်န့ၣ် အရ့ဒိၣ်ဒိၣ်မးနီၤ, နၢမူတပှၢ်လီၤ, အဝဲယသူၣ်လိၣ်လိၣ်ကမဲန့ၣ် ပှၤပှၤဘၣ်သူၣ်ဘျုးဘှီညါ, အဝဲနီၢ်ကီၢ်န့ၣ် နဖျဲးအီၣ်ယၤတဂ့ၤဘၣ်နီၤ, အဲၣ်ဒိးလၢ နဘၣ်တၢၢ်ဒီးထူၣ်န့ၣ်, အဟဲဆဲးထီၣ်က့ၤလၢအသီ, အဒ်သိးပီၢ်န့ၣ်လီၤ. အဝဲကျိပိလၣ်, ကျိပိသ့ၣ် တနီၤနီၤကိးကျိပိသ့ၣ်မး, ယကိးကျိပိလၣ်လီၤ. မ့မ့ၢ်လၢအအိၣ်ဒီး ဒ်သိးလွးမဲဒူၣ်န့ၣ် ပကိးလၢ ผักชีใบเลื่อย ဒူၣ်န့ၣ် ဝဲပကိးလၢ ကျိပိသ့ၣ်ဒၣ်ဃီ, နီၢ်ကီၢ်န့ၣ် ကဘၣ်မ့ၢ်တၢ်တဒူၣ်အံၤလီၤ ကျိပိသ့ၣ်နီၤ တၢ်အထူၣ်ထီဒံးဧါ, ဆဲးထံၣ်, တဝံၣ်ထဲလဲၣ် တဝံၣ်ထဲလဲၣ်, စးပၠးထံၣ်, ထီၣ်ညၣ်ဘိဆံၣ် ထီၣ်ခိၣ်ဘ့ဘိဆံၣ် နၢမူထီၣ်လံ ဒီပုၢ်ဝဲၢ်သ့ၣ်ဧၢ. ကဲ ဆူညါတမတီၢ်ဒီး ကဘၣ်မ့ၢ်လၢ ပကဘၣ်ဒဲး အဝဲဒၣ် တၢ်တခါအံၤလီၤ. ဆိကမိၣ်သး မ့ၢ်ကိးထီၣ်ပိလံဒီးဒီး ပှၤသ့ၣ်ညါလဲၣ်နီၤ, ပှၤသ့ၣ်ညါလဲၣ်ကၠီ, ပမၤနၢမူထီၣ်တၢ်မးန့ၣ်, ပမ့ၢ်လၢမၤအါတလဲၣ်ကဲဆီဘၣ်မနုၤ အအိၣ်ဒီးဘၣ်တအၢလံ, ဘၣ်ကအၢအိၣ်လံ, ပိလံဒီးဒီး အဝဲဟ့ၣ်ထီၣ်တၢ်နၢမူတခါဒီး ယတၢ်ဝံၣ် လၢပိလံဒီးန့ၣ် အတၢ်ဂ့ၤတၢ်ဝါန့ၣ် ဒီပုၢ်ဝဲၢ်ကသ့ၣ်ညါဂ့ၤနီၤယၤဒ် မ့ၢ်လၢယသ့ၣ်ညါန့ၣ် အဝဲဒၣ် အ control ဃာ် ဒီသဒၢဃာ် ပကိးလၢ cancer တၢ်ဆါက့နီၤ, ဘၣ်ဃးလၢပိလံဒီး ဝဲဆၢကတီၢ်ဘၣ်လံနီၤ, ပမ့ၢ်တကိးလၢကဘၣ်ဖၢလီၤ ဘၣ်တအၢ, ဘၣ်တအၢသၢဘျဲး, သ့ဃၢၤဝံၤဝံၤဘျီဒီးသၢဘျဲး, လၢတၢ်ကပီၤပူၤ, ယဖီတၢ်လၢတၢ်ပျီပူၤမးလၢ အကလ့ကလၢဘၣ်ယၤဂ့ၤစဲးဖိဝဲ, အိၣ်ဖီလၢဒၢးပူၤမ့ၢ် ယီၢ်ဒ့ဆါမတၤဒုလဲၣ်, အမ့ၢ်အါမး နီၣ်တၢၤဝဲ နီၣ်တၢၤ special ယနီၣ်တၢၤယအိၣ်သၢဘ့ၣ်ဒီပုၢ်ဝဲၢ်နီၤ, နီၣ်တၢၤလၢသ့ၣ်လၢဝၣ်နီၤ, နဖီကပီၤတၢ်နခွံခွးတၢ်န့ၣ်, အဝဲတဘၣ်ဒိကပၢၤခံဘၣ်, တဘၣ်ဒိကပၢၤခံဘၣ်ဒီး တကွ့လ့ၣ်ကပၢၤခံက့ဘၣ်, အဝဲကဲဝဲဝၣ် ဝဲ ကိးတံၢ်လံမး, ထီၣ်ညၣ်ကပုာ်ထီၣ်လံ ထီၣ်ခိၣ်ဘ့ၣ်, ဝါ နမူခံခူယၤ, တစဲးဖိဒီးလၢဘၣ်ဂီၢ်မးဒီး, ယမ့ၢ်ဖၢလီၤအါထီၣ်တၢ်နၢမူနၢသါလၢကၢ်ဃၢၤမး ယကဒုးန့ၢ်ဒီပုၢ်ဝဲၢ်သ့ၣ်တဖၣ်နီၤ, တၢ်ကပီၤန့ၣ်အညီလီၤ ဘၣ်ဆၣ်သနာ်က့ တမ့ၢ်တၢ်လၢအညီဘၣ်, တၢ်လၢတၢ်ဖီပီၢ်ဘၣ် က့မ့ၢ်ကိးဝဲတၢ်ဖီပီၢ်, တၢ်ဖီပီၢ်အခဲအံၤ ဘၣ်အီၣ်လၢတၢ်စ့နီၤထီၣ်, က့ၤခီဘၢဒီးတဘျီ ဘၣ်စ့နီၤထီၣ်က့ၤအီၣ်, တဲဝဲဒၣ်, အဃိသတးန့ၣ် အကဲတၢ်သ့ၣ်နီၣ်တမံၤနီၤ တၢ်လၢတၢ်ကပီၤလၢညါပအီၣ်ဘၣ်မ့ၤ ကူတလၢဘၣ်အဃိသတးန့ၣ် ပမိၢ်ပပၢ်ဖီန့ၢ်ပှၤမ့ၤဝါဝါ, အဝဲသ့ၣ်ဖီကပီၤတၢ်လီၤ ဘုသးတကၠီၤန့ၣ် အီၣ်န့ၢ်ဒီးဒၢးဒီးခုၣ်ခိၣ်နွဲၣ်ခိၣ်, ဘၣ်ဆၣ်တၢ်ကပီၤခါန့ၣ် ကဲထီၣ်က့ၤဝဲတၢ်အီၣ်တခါလၢအဝံၣ်တခါယံၤနၤ, ဝဲမ့ၢ်လၢ တဲလၢတဂ့ၤ မ့ၢ်လၢဘၣ်ကအၢကပီၤအံၤ ဒီပုၢ်ဝဲၢ်သ့ၣ်ဧၢ, ဝါ ခိးဝဲဒံး ဒီးထီၣ်ညၣ်ဘိဆံၣ်, နတဲလီၢ်တအိၣ် နဘၣ်ခွံခွါလဲၤကူလီၤ နမ့ၢ်တခွံခွါဘၣ်န့ၣ် အခံကိၢ်ဃၢၤ, လဲၤကွၢ်ဆူညါတမတီၢ်, ကဲ ခံခါတခါ အဝဲဒၣ်ကျိပိလၣ်သံသိ, ကဘၣ်လဲၤဖၢလီၤလီၤ လၢန့ၣ်, တၢ်ကပီၤကၠီၤနီၤ ဒီပုၢ်ဝဲၢ်သ့ၣ် တၢ်ကပီၤကိၢ်ယဖီသ့ တၢ်ကပီၤကၠီၤယဖီသ့, မ့ၢ်မလဲၣ် ဘၣ်ယၢၤမ့ၤလၢကိၢ်လၢကၠီၤန့ၣ် တၢ်လၢတၢ်ကပီၤကိၢ်န့ၣ် အဝဲအထံဆှံကဲး, တၢ်ကပီၤကၠီၤန့ၣ် အဝဲတကးကဲးဖိ ယကအဲၣ်ဒိးဖီပၠးဒီပုၢ်ဝဲၢ်လၢတၢ်ကပီၤကၠီၤ, တၢ်ကပီၤကိၢ်န့ၣ် ယဖီဘၣ်အါလံကဲး, ပပိာ်မုၣ်ဒီးယကွၢ်ဂ့ၤဘျုးဂၤယဲ ဒိၣ်တၢ်ဂ့ၤ, ပိာ်မုၣ်န့ၣ် အါလၢဒိၣ်တၢ်ဂ့ၤနီၤ ပှၤမၤသ့မၤဘၣ်လီၤ မ့ၢ်ပိာ်မုၣ်ညီပှၤဒိမးနီၤ, နဟူဝဲတဲယါနီၤ, စံးဘၣ်ဒီးနီၢ်ခဲနီၢ်ခီယဲဘၣ်, ခွံခွါထီၣ်ကဒီး ဘၣ်ခွံခွါလဲၤလဲၤလီၤ ခါအံၤဒုး ကွၢ်တၢ်ကပီၤကၠီၤ, ကးထီၣ်လံနီၤ ဒီးဘၣ်တအၢ ပိာ်မုၣ်ဒုးဒိၣ်တၢ်ဂ့ၤမး, ကွၢ်ဂ့ၤဒီဒူၣ်ဝဲ, ဖိသၣ်ခွါခါဃ့အဲၣ်တဘူၣ်ယဲဘၣ်, သးအုးတအဲၣ်ပှၤဘၣ် ကအဲၣ်ဘူၣ်ဘၣ်, မိၢ်ထံး, မိၢ်ထံးဒီးပၢ်ထံး, မိၢ်ထံးဒီးပၢ်ထံးလီၤ. တၢ်ကပီၤမိၢ်ထံးဒီးပၢ်ထံး အဝဲပကကိး ယကိးညီလၢပၢ်ထံးတပၤနီၤ တၢ်ကပီၤဝဲ, ယဖိမုၣ်ဟဲကၠီန့ၢ်ယၤမတၤဒ်လဲၣ်, အအိၣ်ဒၣ်ဖဲန့ၣ်န့ၣ်ပၢ်ဒီး, တိၢ်လီၤန့ၢ်ယၤမိၢ်ဂ့ၤ, ပသးသၣ်ပာ်ယၤ ကၠိဖိဒီးလဲၣ်အံၤ, ကဘၣ်ဝံၣ်, ဝံၣ်တ, တၢ်ယလၢနပာ်, တဲတၢ်သ့လၢယဘၣ်နၤ တၢ်တၢ်ဝံၣ်တၢ်ဒီးဝံၣ်ဝဲန့ၣ်, အဝဲအသံအခးလဲၤလဲၤလီၤဒီးထိးညၣ်, အသံခးဒီးတဘၣ်တအၢသံခးဒီး တၢ်နၢမူနၢသးသ့ၣ်တဖၣ်ကျီၣ်လဲၤကၠီၣ်လံဒီပုၢ်ဝဲၢ်သ့ၣ်, နၢမူထီၣ်လံ, ဘၣ်ကအၢကပီၤ, မ့ၢ်ဘၣ်သးအီၣ်ဟးက့ၤလၢယအိၣ်အံၤ ဒီပုၢ်ဝဲၢ်သ့ၣ်, ကၠီဘီဖီဝဲတသ့ဘၣ်, ဖီသ့ကဲတမုာ်ဘၣ်, စီၤကျိၣ်စီၤဘီနံၤညါထံၣ်ဘၣ်ဒီးနီၢ်ဂၤ မ့ၢ်စီၤဘီယသ့ၣ်ညါ မ့ၢ်စီၤကျိၣ်ဂၤဘၣ်ဒီး အဝဲစိာ်ဝဲဒဲဟီၣ်ခိၣ် ဖဲမဟါခီ ဟူးထီၣ်ဒံးဘၣ်ဘၣ်ဒီး ယတၢ်အိၣ်မူနီၣ်, စီၤဒံနီၣ်ဝဲ, တ့အီၣ်တၢ်ကွၢ် ဘၣ်အိၣ်ဒီးလံလါက့ၤဖိယံၤ, ကဖၢလီၤလံ, အဝဲတၢ်နၢမူ, မိၢ်ဂံၢ်သၣ်နီၤ, အိၣ်ခွံခွါတဂၤတကဲဒီး ယမၤယဖိမုၣ်ကဒါခွံခွါကၢယၤ, အိၣ်ဝဲတၢ်ကပီၤကၠီနီၤ, ပၢ်ထံး ပၢ်ထံးအကသူ, မ့ၢ်မိၢ်ထံးကသူဘၣ်, မိၢ်ထံးကသူန့ၣ် ယဖီ အကပၢၤအါလံ, ကဖီလၢပၢ်ထံးကသူပှဲၤ, ဘၣ်တအၢကပီၤဟဲ, တဝံၣ်ဘၣ်ဒီး တဲလၢခံ, လိၣ်တဲလၢညါလီၤ. ဖိမုၣ်, ဖိကနီၤ, ယဖိလံဒီးမး, တပူၤဃီဒီး အဝဲတၢ်နၢမူလၢဘ့ၣ်တမ့ၢ်ဧါ. ကွၢ်ဒီပုၢ်ဝဲၢ်သ့ၣ်, အိၣ်ဖိ, မ့ၢ်ပလုၢ်န့ၣ်မးန့ၣ် နၢမူတမီၢ်အံၤ, ကဲ ဖိမုၣ်ဒၣ်နခွံခွါန့ၣ်က့ၤပၢ်ပၢ်ဒၣ် ယဖိမုၣ်ခွံခွါက့ၤတၢ်ကပီၤပှၤခွံခွါတကဲဘၣ် စုပူၤယ့ၢ်လီၤတၢ်, ယဖိကဒါဝဲတၢ်ဝဲ, ဖိကဒါဝဲ, အမ့ၢ်ဘၣ်သးကဲယမံၤကွၢ်ဂၤဂၤန့ၣ် ဆဲးဖိနီၤ, ဆဲးဖိလၢယအိၣ်နီၤ, တၢ်ခဲလၢာ်န့ၣ် ဝံၤထီၣ်လၢပၢ်လီၤနီၤ. ใช่ มันต้องไม่ใช่ได้ยังไง มันต้องใช่สิ ဝံၤထီၣ်လၢပၢ်ခဲလၢာ်လီၤ. ဘၣ်ဝဲခွံခွါတၢ်ပီၢ်ခွံခွါမုၣ်နီၤ, ဖိဒၣ် ဝဲဘၣ်ဃုယမါလီၤ, ယကဃုယမါလၢယဘၣ်သးတဂၤလီၤနၤ, ဘၣ်သးဘၣ်ဒုး န့ၢ်အဲၣ်လိာ်ဘၣ်ယဲဒၣ်ဒုး ပှၤကညီပှၤဒီးတၢ်လီၢ်တီၤပျၢ်ဒ့ဒီး တမီၢ်ထွံၣ်ဒီးတပျံၤဘၣ်ဘၣ်ဘျီလၢၤ, ဒ်, နဒ်, တၢ်မ့ၢ်က့ၤ, တၢ်, က့ၤဝံၤ, က့ၤ, နၤယဲ, အဘျုးတအိၣ်ဘၣ်က့ၤဝံၤ, ဟဲအီၣ်တၢ်မးမးန့ၣ် ယဘုၣ်ဆၣ်ဘၣ်မ့ၤနၤ, နကမၤပှၢ်တၢ်, က့ၤ, အဆဲးလီၤအဲၣ်သးနၤတၢ်ဒုး, အဆဲးလီၤအဲၣ်သး, က့ၤဝံၤ, တဲနၤ, က့ၤ, တဲနၤက့ၤလၢန့ၣ်ပာ်န့ၣ်, အပပပပပပ, တဲလီၤဘၣ်, ဒ်ချံပှဲၤဒ်ကါဆူၣ်ဒီး, အိၣ်ဒံးဒုးဒံးကျိ, သးမုာ်, အိၣ်ဒံးတဒုဒံး, သူၣ်တီဖိသပှံၢ်လီၤလံ, မ့ၢ်, ဘ့ၣ်လီၤန့ၣ်မ့ၢ်ကါဒိၣ် ဘၣ်လံကျိအဝဲ, အဝဲတမုာ်န့ၣ်, ဖိကါအဟးဒိၣ်နၤ, အိၣ်ခ့နီၤ, ပဖီကပီၤတၢ်ဝံၤလံနီၤ, ဒီပုၢ်ဒီဝဲၢ် တမူတကိးသ့ၣ်, ယကစးပၠးဝဲဒၣ် ယစးပၠးနီထံၣ်ဒံးဘၣ်, ကျွန်တော် ဖီကပီၤမတၤဒ်မျိုးလဲ, ဘၣ်တအၢ, ဘၣ်တအၢဝံၤမး, ဖိလံဒီး, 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 ထိးဘိၣ်ဆံၣ်, ထိးဘိၣ်ဆံၣ်, လၢခါမး ကဘၣ်ဒီး, ယမၤတုၤလီၤ, အပာ်ဝံၤနၤ, အပှီၢ်ပှီၢ်, ကျွန်တော် ဘၣ်ယၤ ယထံၣ်နၤကိးဘျီဒဲး နအီၣ်မ့ၤဒီး နတဒိးမဲာ်ဒီးသူးလံနၤမဘၣ်ကဲ အဘၣ်လဲၣ် မ့ၢ် ယမါထိယမဲာ်, ယမါထိယမါ, ဟဲဒုးန့ၣ် ဂိၤမီၢ်တကိးဘူၣ်, တမုၢ်တကိး ယဝဲယကးနီတမံၤဧါ ဘၣ်ဆၣ်ဒီး ယဝဲဖီတၢ်ခါ ယအိၣ်ဝဲဒ်ယၤ ယအိၣ်ဒ်ဒီး, ဒီးထိယၤန့ၣ်, အဝဲဒၣ်နီၢ်ကီၢ်ဒီး, အထီၣ်လါတစဲးလီၤမး တၢ်ယပျးဂိၤမီၢ်တကိးဘူၣ်ဝဲ, မ့ၢ်ပျးဒီးကဲကီ, ဝဲနမဲာ်သၣ်ဘၣ်မတၤလဲၣ်, ဝဲလၢန့ၣ်ဂၤရၣ်နမဲာ်သၣ်ဘၣ်မတၤလဲၣ် မုာ်ဝဲယၤန့ၣ်, ဝဲတဲဒၣ်ဒီး ထွံၣ်ကိးပသူလီၤလံဒီး, အထိယၤကၠီကျိ မ့ၢ်အထိအကသူယိၤဧါ, တလၢယလဲၤသုးယိၤစီၤလၢခီၣ်ဖိကျိန့ၣ် ကွၢ်ကွၢ်က့ၤမးနီၤ ဝၤနဲဒၣ်တဂၤတၢ်, တယိၣ်စီၤ, တယိၣ်စီၤ, တယိၣ်စီၤဒီး နကသံတဲလံန့ၣ်, ဘီၣ်သိၣ်မ့ၢ်ကၠီနၤ ယပၢ်ယၤဘၣ်, ဒီပုၢ်ဝဲၢ် ပစံးဘျုး ဂိၤမီၢ်တကိးကိးဂၤဒဲး သရၣ်သမါဖိဒိၣ်ကၢ်လံၤ ဒီပုၢ်ဒီဝဲၢ် မုၢ်ဂၢ်ဖါတံၢ်ကိးဒံကိးဂၤဒဲး တၢ်ဆၢကတီၢ်လၢနကွၢ်ပှၤလၢာ်န့ၣ် မ်တၢ်ထံတၢ်တီလၢမူခိၣ်န့ၣ် ကဟ့ၣ်လီၤက့ၤ သုအစးတဖၣ်စး ဒီးအကတၢၢ်န့ၣ် ပကစံးဝဲလၢပှဲၤဒီးတၢ်ယူးယီၣ်ပာ်ကဲအါလၢပသးဒီဖျၢၣ်ညါန့ၣ်လီၤ.